ဂၤလၢအဂ့ၤ ဂၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်တဘျီကဒီးနီၤ, တၢ်ဂီၤမူတခါ ယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ်အမံၤအသၣ်နီၤ. တခီညါ ပှၤဆှၢဃီၤတၢ်မၤစၢၤလီၤစှၤအဃိသတးဒီးဒီး တိခိၣ်တဂၤန့ၣ် ဆှၢဃီၤဝဲဒၣ်လၢလါထီၣ် 13 သီလံနီၤ, တနံၤညါအံၤဒီး 16 သီလံနီၤ. ယပီပာ်ဖျါထီၣ်န့ၢ်အီၤလီၤ, ယဆိကမိၣ်တၢ်ကစၢ်ဒုးကအိၣ်ခိးကနၣ်ဝဲနီၤ, ဒီးတၢ် ပှၤဆှၢဃီၤတဂၤန့ၣ် ပာ်ဖျါထီၣ်တဂၤယဲပကနၣ်, ယဆိကမိၣ်ကအိၣ်ခိးအါထီၣ်ကွၢ်အဝဲတဂၤခံဂၤနီၤ, ပီဟဲဝဲနုာ်ခံဂၤလီၤနီၤ. လဲၤဆိလၢပှၤတိခိၣ်တဂၤနီၤ, တၢ်တဂၤအံၤ ဆှၢဃီၤဝဲဒၣ်စ့ 40234 ဘးဒီး 14 စတၢ်နီၤ, 14 စတၢ်ခါဒုး တဘၣ်လိၣ်ယၢၤထီၣ်လၢတဂ့ၤနီၤ, ပှၤတဟ့ၣ်ယၤဘၣ်. အဃိသတးဒီးန့ၣ်ဒီး န့ၢ်ဘၣ်ဝဲစ့ 40234 ဘးန့ၣ်လီၤ. ဒီးစ့တခါအံၤန့ၣ် ပှၤလၢအမၤစၢၤတၢ်န့ၣ်ဒီး အဝဲတပာ်ဖျါမံၤဘၣ်နီၤ, ကိးလီၤအသးလၢဒီပုၢ်ဝဲၢ်မုၣ်တဂၤ အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤနီၤ, ဒီးအစ့သ့ၣ်တဖၣ်အံၤ အဝဲမၢလီၤဃာ်ဝဲ တဲဝဲမၤစၢၤသုးခိၣ်ဒးဘီ အတၢ်အီၣ်ပှ့ၤန့ၣ် 3500 ပီၢ်နီၤ, 3500 ပီၢ်ဝံၤဘျီ အစ့အိၣ်တ့ၢ်က့ၤဝဲ 734 ဘးန့ၣ်ဒီး ကဟ့ၣ်လီၤဝဲဒၣ် ပှၤမံၤလၢအလဲၤထုးထီၣ်န့ၢ်ယၤစ့တဂၤန့ၣ်လီၤ. အဃိသတးဒီး အဝဲအံၤန့ၣ်ဒီးမ့ၢ်ဝဲဒၣ် ဒီပုၢ်ဝဲၢ်မုၣ်နီၤ လၢတပာ်ဖျါအမံၤဘၣ်တဂၤ အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါအကတၢၢ်တဂၤ အအံၤတဂၤအံၤဆှၢဃီၤဝဲဒၣ်စ့ 330 ပီၢ်နီၤ လၢယ bank account ပူၤနီၤ, ဆှၢခီဖျိဝဲဒၣ်လၢ Karen ဆှၢခီဖျိဝဲဒၣ်လၢ Karen Soe အအိၣ်နီၤ, ဒီးပှၤလၢအမၤစၢၤတၢ်န့ၣ်ဒီး အဝဲအမံၤဝဲဒၣ်လၢနီၣ်လ့နီၤ, အိၣ်လၢ Bendigo လၢ Melbourne လၢကီၢ်အီစထြ့လယါနီၤ, ဒီးစ့သ့ၣ်တဖၣ်အံၤန့ၣ်ဒီး အဝဲမၢလီၤဃာ်ဝဲဒၣ်ဒ်အံၤနီၤ, မၤစၢၤဝဲဒၣ်သုးခိၣ်ဒးဘီအတၢ်အီၣ်ပှ့ၤစ့ၢ်ကီးန့ၣ် 30000 နီၤ, 30000 ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤဝဲ 3 ပီၢ်န့ၣ်ဒီး ပာ်တ့ၢ်န့ၢ်က့ၤနီၤ ပှၤ bank ကစၢ်နီၤ bank အဂီၢ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ်နီၣ်လ့ အိၣ်ဝဲဒၣ်လၢ Bendigo လၢ Melbourne ကီၢ်အီစထြ့လယါ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. အဝဲအံၤမ့ၢ်ဝဲဒၣ် ပှၤဆှၢဃီၤတၢ်မၤစၢၤနီၤ ထဲခံဂၤနီၤ လၢတၢ်ဆၢကတီၢ် 3 သီအတီၢ်ပူၤအံၤနီၤ, ဒီးစ့ လဲၤကဒါက့ၤလၢပာ်ဖှိၣ်တစဲးဖိနီၤ လၢပှၤလၢအမၤစၢၤဝဲဒၣ်သုးခိၣ်ဒးဘီ အတၢ်အီၣ်ပှ့ၤအဂီၢ်န့ၣ်နီၤ, လၢညါန့ၣ်ဒီးယပာ်ဖျါထီၣ်နီၤ ပဒိးန့ၢ်ဘၣ်လံစ့န့ၣ် 607,007 ပီၢ်, ဒီးတဝီညါအံၤဒီးန့ၢ်အါထီၣ်ကဒီးခံဂၤနီၤ, ခဲလၢာ်ပာ်ဖှိၣ်န့ၣ်ဒီး 65,000 ပီၢ်, 65,000 ပီၢ်ဒီး 700,000 ဝံသးစူၤ 65,000 ပီၢ် ပာ်ဖှိၣ်ဒီး 607,007 ပီၢ်အံၤန့ၣ် ဒိးန့ၢ်ဘၣ်ဝဲဒၣ် တၢ်အီၣ်ပှ့ၤလၢသုးခိၣ်ဒးဘီအဂီၢ်န့ၣ် 742,002 ပီၢ်န့ၣ်လီၤ. 742,002 ပီၢ်န့ၣ်လီၤ. အဃိသတးဒီး ယဆိကမိၣ်သးကအိၣ်ခိးကွၢ်နီၣ် တသီခံသီဒီး မ့ၢ်စ့ကဟဲအါထီၣ်ဒံးအတဲတဘၣ်ဘၣ်နီၤ, စ့မ့ၢ်ဟဲအါထီၣ်န့ၣ်ဒီး ကအါထီၣ်ဝဲတစဲးဖိနီၤ, မ့ၢ်တဟဲအါထီၣ်လၢၤဘၣ်ခီဒီး ပဘၣ်ပံးန့ၢ်ဆူၣ်က့ၤစရီလီၤနီၤ. အဝဲအံၤန့ၣ်ဒီး မ့ၢ်ဝဲဒၣ်လၢသုးခိၣ်ဒးဘီနီၤ ဒီးအပှၤသ့ၣ်တဖၣ်တၢ်အီၣ်ပှ့ၤအဂီၢ်န့ၣ်လီၤ. မ့မ့ၢ်လၢယဲယဖုချၢၣ်တဂၤနီၤ ယပာ်ဖျါထီၣ်န့ၢ်အီၤဒုး ယပာ်ဖျါထီၣ်ဝံၤလံနီၤ, ယတနၢ်ဟူပှၤသံကွၢ်သံဒိးယၤနီတဂၤဒံးဘၣ်. အဃိသတးဒီးန့ၣ်ဒီး ယဆိကမိၣ်သးလၢဒုးသ့ၣ်နီၣ်ထီၣ်က့ၤ တံၤသကိးသ့ၣ်တဖၣ်တစဲးဖိကဒီးနီၤ, အဝဲဒၣ်မ့ၢ်သးအိၣ်မၤစၢၤနီၤ ပသုးခိၣ်ဖုချၢၣ်နီၤ ဘၣ်ဃးဒီးအဝဲ drone အတၢ်လိၣ်န့ၣ်ဒီး သုဆဲးကျိးယၤသ့, မ့တမ့ၢ်ဘၣ်ခီဒီး သုဆဲးကျိးလိၤလိၤလၢအနီၢ်ကစၢ်ဒၣ်ဝဲ အအိၣ်သ့စ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ်ကျိၣ်စ့အတၢ်ပာ်ဖျါလၢမုၢ်တဂီၤညါအံၤန့ၣ်လီၤ. တၢ်ဘျုးလီၤ.